ဟါလၢအဂ့ၤ ဒီပုၢ်ဒီဝဲၢ်မူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနံၤညါယအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါအံၤန့ၣ်ဒီး လၢလံာ်မဲာ်ဖျၢၣ်ဖဲတၢ်ဂီၤမဲာ်ညါန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် วัวตกส้วม ชาวบ้านคิดไม่ออก ลองโทรหา 191 ตำรวจมาช่วยทันที ယဒိၣ်မုၢ်ပှၢ်တဂၤအံၤ ကဲဝဲဒၣ်ပှၤကျီကစၢ်, တဲဝဲဒၣ်သးကျီဒုဒီး တၢ်လဲၤလီၤတဲာ်ဝဲဒၣ်လၢ တၢ်အ့ၣ်ဆါလီၢ်ပူၤဒီး တၢ်လၢတၢ်အ့ၣ်ဆါလီၢ်နၢ်ဘၣ်ဘျီ ပှၤခူၣ်ဃာ်ဝဲဒၣ်ဘျီ ပှၤအအိၣ်လၢအံသၣ်ချၢ လၢတၢ်ဟးလီၢ်ချၢ, ကျီတဒုဒီးမ့ၢ်လဲၤမၤဝဲဒၣ်ကလီၤ ပလဲၤလီၤတဲာ်လၢတၢ်အ့ၣ်ဆါလီၢ်ပူၤဒီး ပှၤကျီကစၢ်တၢ်ဖံတဂၤတဲဝဲ သးတယါတဘၣ်ဘၣ် မ့ၢ်သးဘၣ်ကိးမတဂၤလဲၣ်နီၤ, သးနီၣ်ဘၣ်လၢ one nine one 191, တၢ်လၢ 191 နီၣ်ဂံၢ်န့ၣ် ကဲဝဲ ပၢၤကီၢ်အနီၣ်ဂံၢ်မး ဂ့ၢ်ဂီၢ်အူအနီၣ်ဂံၢ်, အဃိသတးသးကိးပျးဒီး ပၢၤကီၢ်တၢ်ဟဲတပှၢ်တၢၢ်တဲဝဲ, တၢ်မၤစၢၤဝဲဒၣ်သးတပှၢ်ကတၢၢ်န့ၣ်လီၤ. တၢ်ကစီၣ်တခါန့ၣ် ခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢနဲဝ်နၢ်တၢ်ကစီၣ် ကွဲးဝဲဒၣ်ဆူမဲာ်ညါန့ၣ်ဒုး ယဆိကမိၣ်ယတတဲဂုာ်သုလၢအထီဘၣ်, ကွဲးလီၤဝဲဒၣ်ဖဲတၢ်တနံၤအံၤလီၤ, ဖဲလါထီၣ် 7 သီ 6 2025 ဖဲမုၢ်ဃ့ၢ်လီၤ 2 နၣ်ရံၣ် 33 ပနံး, ခါခါအံၤခီန့ၣ်ဒီး အဝဲဒၣ်မုၢ်ဃ့ၢ်လီၤ 3 နၣ်ရံၣ် 57 ပနံးနီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ကဲထီၣ်ဝဲဒၣ်သးဖဲတၢ်တနံၤညါအံၤလီၤ. တၢ်ဖံတဂၤန့ၣ်ဒီး အဝဲအိၣ်ဝဲဒၣ် 61 နံၣ် ကဲဝဲဒၣ်ကျီကစၢ်လီၤတဲဝဲ, အဃိသတးဒီးန့ၣ်ဒီး သးကျီတဒုန့ၣ် သးကိးမံၤလၢ ကၠီၣ်စံၣ်အူ တဲဝဲဒၣ်, ကၠီၣ်စံၣ်အူတဒုန့ၣ် အသးအိၣ်ဝဲဒၣ် 4 နံၣ်, တၢ်လဲၤလီၤတဲာ်ဝဲဒၣ်လၢတၢ်ဟးလီၢ်ပူၤဖဲသးဟံၣ်ချၢန့ၣ်ဒီး သးမၤတဘၣ်ဘၣ်, သးတဘီၣ်သးတယာ်တၢ်တဘၣ်ဘၣ်အဃိသတးဒီးန့ၣ်ဒီး သးတယာ်ကွၢ်ဒီး သးမ့ၢ်ပာ်ကၢန့ၣ်တံၢ်လၢသးကျီဒုကသံတဲဝဲ, အဃိသတးဒီး သးနီၣ်ဘၣ်လၢ one nine one 191 သးကိးပျးတံၢ်ဒီး ပၢၤကီၢ်တၢ်ပၢၤထီၣ်တပှၢ်ကတၢၢ်တဲဝဲ, ပၢၤကီၢ်ခိၣ်တဂၤဒီး အမံၤဝဲဒၣ်လၢ အအံၤ พันตำรวจตรี วรากร ดิษฐเนตร အဝဲကဲဝဲဒၣ်ပၢၤကီၢ်လၢအအိၣ်ဝဲဒၣ်လၢ ဘူရီရမ် လၢ ဘၣ်ဒၣ်လၢန့ၣ်ပၤန့ၣ်, အဃိသတးဒီးန့ၣ်ဒီး တဲဝဲဒၣ်ပှၤသဝီဖိယါ တၢ်ကိးဂီၤဖိလၢ 191 တဂၤတဲဝဲ, အတၢ်တဲဝဲဒၣ်လၢသးကျီလီၤတဲာ်လၢတၢ်အ့ၣ်ဆါလီၢ်ပူၤဒီး ဒီးမၤတဘၣ်ဘၣ်တဲဝဲဒၣ်တၢ်ကဲပၢၤကီၢ်ဒီး တၢ်ပှၤသဝီဖိဘၣ်ကိၢ်ဘၣ်ဂီၤပှၤကိးတဘၣ်ဟဲတဲဝဲ, အံၤဒီးအကျီဒီးအကျီဒီးအကျီကစၢ်အဂီၢ် ပှၤသဝီဖိကိးတဘၣ်ဟဲလီၤတဲဝဲမၤတဘၣ်ဘၣ်, အဃိသတးဒီးန့ၣ်ဒီး တဲဝဲဒၣ်သးလဲၤတုၤဘျီဒီး သးထံၣ်ဝဲဒၣ်တၢ်ဖံတဂၤမံၤလၢ ပၢ်ဝူဒၢနီၤ မုၢ်ဂၤဝူဒၢ ယိၣ်ဒံရမ် အသးအိၣ်ဝဲဒၣ် 61 နံၣ် ကဲဝဲကျီကစၢ်, ပှၤတဲဝဲဒၣ်တၢ်ကိးဝဲဒၣ်ပှၤသဝီဖိတၢ်မၤစၢၤအိၣ်ခံဂၤသၢဂၤက့ၤ ဒီးတၢ်မၤတဘၣ်ဘၣ် ကွံထီၣ်လဲၤလူၤဝဲကျီဒုအကွံတန့ၢ်ဘၣ်တဲဝဲ, ကျီတဒုန့ၣ်ဒီး အကဲဝဲကျီမိၢ်ဖိဆံးကဒီး တၢ်ဆံးကၢ်လီၤဖိန့ၣ်တလါဒံးလီၤတဲဝဲဒၣ်ကကန့ၣ်န့ၣ်, အဃိန့ၣ်ဒီးမၤတဘၣ်ဘၣ်တဲဝဲဒၣ်ပှၤသဝီဖိဒုမၤစၢၤလဲၣ်ကိၣ်မၤတန့ၢ်ဘၣ်, ဝံၤဘျီန့ၣ်ဒီး အဝဲဒၣ်ပၢၤကီၢ်န့ၣ်ဟဲဝဲဒၣ်ယၤဒီး, ပၢၤကီၢ်ဟဲဒီးမၤစၢၤ မၤစၢၤ မၤစၢၤဝဲဒၣ်သူဝဲဒၣ်တၢ်ဆၢကတီၢ်တဲဝဲ 3 နၣ်ရံၣ်, 3 နၣ်ရံၣ်န့ၣ်ဒီး မၤစၢၤထီၣ်ဝဲဒၣ်ကျီမိၢ်တဒု န့ၢ်သွါကလးတဲဝဲဒၣ်ကကန့ၣ်, န့ၢ်သွါကလးအံၤပှၤကျီကစၢ်, အကစၢ်ပှၤသူၣ်ခုသးခုဒိၣ်မးနီၤ, အဝဲတဲဖျါထီၣ်ဝဲဒၣ်ကအံၤ မုၢ်ဂၤတဂၤန့ၣ် တဲဝဲဒၣ်ဖဲတၢ်ကဲထီၣ်သးဆၢကတီၢ်ခါန့ၣ်ဒီး သးကိးပှၤသဝီဖိနီၤ မၢတၢ်ဟဲမၤစၢၤသး, သးကွၢ်သးကျီတဒုန့ၣ်ဒု တၢ်လီၤတဲာ်လၢတၢ်ပူၤန့ၣ် ဂဲၤကလံၣ်ပၣ်ကဝ့ၤလဲၤလူနၤ, သးကျီလီၤဘှံးလံ သးမၤတဘၣ်ဘၣ် ဖဲန့ၣ်ခါန့ၣ် တဲဝဲဒၣ်လၢသးခိၣ်နူာ်ပူၤန့ၣ် သးနီၣ်ဘၣ်ဝဲဒၣ် number ခံဖျၢၣ်လီၤ. 1669 တၢ်တခါန့ၣ် ပှၤကိးဝဲဒၣ် ကသံၣ်သရၣ် လၢဂ့ၢ်ဂီၢ်အူလၢပှၤဆိးက့မံနီၤ အ number တခါ, ဒီး 191 ပၢၤကီၢ် အနီၣ်ဂံၢ်တခါ, အဃိသတးန့ၣ် သးတယာ်ကွၢ်သးမ့ၢ်ကိးကသံၣ်သရၣ်ဒုးဘၣ်လၢအတၢ်စံးတပံးဘၣ် သးကိးလၢပၢၤကီၢ်, သးထိ သး phone ပျးကွၢ်တၢ်လီၤတဲဝဲဒၣ်, ဖဲန့ၣ်ခါဒုးသးတဲလိၤလိၤ သးတယာ်တၢ်တဘၣ်ဘၣ်တဲဝဲ, သးကိးပျးဝံၤဘျီန့ၣ်ဒီး ပှၤလၢတၢ်ဆၢကတီၢ်န့ၣ်တယံာ်ဘၣ်ဒီး ပၢၤကီၢ်ပၢထီၣ်ဖဲန့ၣ်န့ၣ်တဘျုးဂၤညါ, ပၢထီၣ်တဘျုးဂၤညါဒီးတၢ်ပီးတၢ်လီတၢ်သးတဲပျးဝဲ သးကျီလီၤတဲာ် တပျၢ်ညါန့ၣ်ဒီး ပၢၤကီၢ်ပၢထီၣ်ဒီးတၢ်ပီးတၢ်လီထံၣ်န့ၣ် တပျ့ၤတပျ့ၤတပျ့ၤစၢၤဝဲသးန့ၣ် 3 နၣ်ရံၣ်န့ၣ် တဲဝဲဒၣ်သးကျီမိၢ်တဒုဟဲထီၣ်သွါကလးန့ၣ်လီၤ တဲဝဲဒၣ်ကကန့ၣ်, မ့ၢ်ဘျီလၢကတၢၢ်န့ၣ်ဒီး ပၢၤကီၢ်န့ၣ်ဒီး အဝဲတဲဝဲဒၣ် တဲဝဲဒၣ် การช่วยเหลือในครั้งนี้เป็นไปตามนโยบายของพันตำรวจเอกอานนท์ เหล็กดี တဲဝဲဒၣ်တၢ်မၤစၢၤတဘျီအံၤန့ၣ် အကဲဝဲဒၣ်ပၢၤကီၢ်ခိၣ်တဂၤအတၢ်နဲၣ်လီၤတခါက့နၤ, ပၢၤကီၢ်ခိၣ်တဂၤန့ၣ်မံၤလၢ พันตำรวจเอกอานนท์ เหล็กดี အဝဲဒၣ်ကဲဝဲဒၣ်ပၢၤကီၢ်ခိၣ်ဒိၣ်ဖဲန့ၣ်န့ၣ်လီၤတဲဝဲ, ဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ်လၢ ပၢၤကီၢ်ကိးဒံကိးဂၤဒဲး သုကဘၣ်အိၣ်ခိးမၤစၢၤပှၤဒူဖိပှၤသဝီဖိလၢလီၤဘၣ်တၢ်ကီတၢ်ခဲသ့ၣ်တဖၣ် လၢတၢ်ဂ့ၢ်တၢ်ကျိၤကိးမံၤဒဲးတဲဝဲ, တၢ်ဂ့ၢ်တၢ်ကျိၤကိးမံၤဒဲးအခါန့ၣ်ဒုး အခီပညီဒီးဟုသးလၢ အဝဲဒၣ်နကိးန့ၢ်ပှၤတဂၤ အခီပညီသတူၢ်ကလာ်ကကန့ၣ်မး အီၣ်ဘၣ်မ့ၤလီၤဘၣ်ကသံလီၤ မၤစၢၤယၤဟုသးနီၢ် 3 ကံလိ 4 ကံလိ ကကန့ၣ်သ့ၣ်သ့ၣ် gas လၢာ် ယသးပှၢ်လံ ယလဲၤပှ့ၤ gas တကဲဘၣ် နမ့ၢ်မၤန့ၢ်ဒၣ်မၤသ့ ပၢၤကီၢ်ဖဲန့ၣ်န့ၣ် တဲမၤသ့ခဲလၢာ်လီၤ. အဃိဒီးတၢ်တဝီညါအဝီကၠီၤကဒီးလၢတဲဝဲဒၣ်ကျီလီၤတဲာ်လၢတၢ်ပူၤ ဘၣ်လဲၤမၤစၢၤကဒီးန့ၣ် အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်သူၣ်ခုသးခု လၢခံခီယၢ်ပၤလၢာ်န့ၣ်လီၤ. အံၤနီၤ ပၢၤကီၢ်တပျံၤဝဲဒၣ်ဒီးကျီမိၢ်ဒုးတၢ်ဟဲထီၣ်သွါကလးသုဘၣ်. Okay ယၤဒီး အဝဲအံၤန့ၣ်ဒီးမ့ၢ်ဝဲဒၣ် တဲဂုာ် တမူတကိးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်လၢယိၤပၢၤကီၢ်ယါအံၤလီၤ နီၢ်ကီၢ်န့ၣ် နတၢ်ကီတၢ်ခဲမ့ၢ် စုကတၢၢ်မ့ၢ်ခီၣ်ကတၢၢ် တၢ်မ့ၢ်ကဲထီၣ်သးယါအံၤဒီး နကိးတၢ်မၤစၢၤသ့ တၢ်မ့ၢ်တၢ်ခီဒုးမ့ၢ် အဝဲကမၤစၢၤနၤလၢ ပၢၤကီၢ်ရူၢ်ကိးဖျၢၣ်ဒံးအဒ်ယတဲတဘၣ်ဘၣ် ဘၣ်ဆၣ်နာ်က့ဒီး မ့မ့ၢ်လၢပၢၤကီၢ်ရူၢ်လၢဘူရံရၣ်တဖျၢၣ်အံၤဒ် အဝဲဒၣ် ခီဖျိလၢပၢၤကီၢ်ခိၣ်ဟ့ၣ်လီၤဃာ်တၢ်ကလုၢ် လၢပှၤသဝီဖိမ့ၢ်လီၤဘၣ်တၢ်ကီတၢ်ခဲကဘၣ်မၤစၢၤအဃိသတးဒီးန့ၣ်ဒီး တဲဝဲဒၣ်မ့ၢ်ကျီမ့ၢ်ပနၢ်မ့ၢ်ထွံၣ်မ့ၢ်ထီဧါ မ့ၢ်ကျဲကတၢၢ်ဟုသးလၢာ် မဒုမတၤကကန့ၣ်ဒီးဘၣ်မၤစၢၤလီၤ. အဃိသတးဒီးန့ၣ် အကျီတဒုန့ၣ်ဒီး ဘၣ်တၢ်မၤစၢၤထူၣ်ဖျဲးထီၣ်က့ၤအီၤလၢ ပၢၤကီၢ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတဘိတကိးထဲအံၤလီၤ. တၢ်ဘျုး.